သကိးသ့ၣ်တဖၣ်နီၤ, တနၤညါအံၤ ကဟဲပာ်ဖျါထီၣ်ကဒီးပှၤလၢအဆှၢဃီၤတၢ်မၤစၢၤအမံၤ ပှၤမၤစၢၤတၢ်သ့ၣ်တဖၣ်အံၤ ကဲဝဲဒၣ်ပှၤလၢယဟ့ၣ်တ့ၢ်လံအမံၤလၢညါသ့ၣ်တဖၣ် အသုဝဲဒီးတချုးတဒါဘၣ်ဆှၢဃီၤ ကဲဝဲဒၣ်လၢတၢ်လီၢ်ခံနီၤ, ဟဲဖျိးဒံးပူၤဂၤပူၤဂၤဒံး, တနံၤညါအံၤန့ၣ် ဟဲပၢၢ်ထီၣ်ဒံးလွံၢ်ဂၤဒံးနီၤ. အဃိသတးန့ၣ်ဒီး အဝဲဒၣ်ပှၤတိခိၣ်တဂၤနီၤ လၢအဝဲဆှၢဃီၤဝဲဒၣ်တၢ်မၤစၢၤန့ၣ်နီၤ, ဆှၢဃီၤဝဲစ့ 143,778 ဘၣ်ဒီး 83 စတၢၣ်နီၤ, 83 န့ၣ် တန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ် 143,778 ဘၣ်တီတီလီၤ. ဒီးပှၤမၤစၢၤတၢ်န့ၣ် အမံၤအိၣ်ဝဲဒၣ်ဒ်အံၤ, တိခိၣ်တဂၤန့ၣ် ကိးဝဲဒၣ်မံၤလၢစီၤ Philip ဝါ, ဝံၤဘျီဆူမၤစၢၤဝဲဒၣ်တပီၢ် စီၤ Philip ဝါန့ၣ်, ခံဂၤတဂၤန့ၣ် စီၤသ့မီၣ်, အဝံသးစူၤ စလါသ့မီၣ်, အဝဲဒၣ်မၤစၢၤဝဲဒၣ်တပီၢ်, တၢ်တဂၤအံၤကဲဝဲဆ့ကလုာ်, သၢဂၤတဂၤန့ၣ် ခီၣ်အူ, တၢ်တဂၤအံၤကဲတီသူ, မၤစၢၤဝဲဒၣ်တပီၢ်, လွံၢ်ဂၤတဂၤန့ၣ် Stephen Moses, မၤစၢၤဝဲဒၣ် 50, တၢ်တဂၤဒ်ကမ့ၢ်ပှၤကညီလီၤနီၤ. ဝံၤဘျီန့ၣ် ယဲၢ်ဂၤတဂၤန့ၣ် ကိၣ်သိထၣ်, တၢ်တဂၤန့ၣ်ပယီၤနီၤ, မၤစၢၤဝဲဒၣ် 50 စ့ၢ်ကီး, ဃုဂၤတဂၤန့ၣ် ကိၣ်ပျိ ကဲပယီၤစ့ၢ်ကီး, တၢ်တဂၤအံၤမၤစၢၤဝဲဒၣ် 20, ပှၤလၢအမၤစၢၤတၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢဝ့ၢ် Orlando လၢ Florida ကီၢ်အမဲရကၤ, ဒီးစ့သ့ၣ်တဖၣ်အံၤန့ၣ် ပှၤလၢအတီခိၣ်ရိၣ်မဲ အဝဲမၢလီၤဃာ်ယၤဒ်အံၤ, တဲဝဲဒၣ် မၢမၤစၢၤဝဲဒၣ်ပှၤစံၣ်ပယီၤ ဖဲဃိၣ်လီၤနံၤသ့ၣ်တဖၣ်န့ၣ် အတၢ်အီၣ်ပှ့ၤ 11618 ဘး, 11618 ဘး. ဝံၤဘျီန့ၣ်ဒီး အစ့န့ၣ်အိၣ်တ့ၢ်က့ၤဝဲ 2760 န့ၣ် အဝဲဟ့ၣ်လီၤယၤ, အလဲၤလၢစ့တၢ်တနံၤန့ၣ် အဝဲ dollar တပီၢ်န့ၣ် န့ၢ်ဝဲဒၣ် 2760 အဃိသတးဒီးန့ၣ် အဝဲဟ့ၣ်လီၤဝဲဒၣ်ယၤ လီၤလၢလၢ dollar န့ၣ် တပီၢ်စ့ၢ်ကီး, အဃိသတးဒီးန့ၣ်ဒီး တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ်ပဒီပုၢ်ဝဲၢ် လၢအိၣ်ဝဲဒၣ်လၢ Orlando Florida တနီၤ ပာ်ဖှိၣ်သးဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤ အအံၤတဂၤအံၤန့ၣ် အဝဲဆှၢဃီၤဝဲဒၣ်န့ၣ် ကဲဝဲဒၣ်ပှၤမၤတၢ်လီၢ် ကိးဝဲဒၣ်လၢထးအယိာ်တတီၤ, ကိးဝဲကီၢ်လၢကီၢ်လၤဝါကျိာ်န့ၣ် Own Industry အိၣ်ဝဲဒၣ်လၢ Omaha, Nebraska. အဝဲတၢ်လီၢ်တတီၤအံၤန့ၣ်ဒီး ကဲဝဲဒၣ်ပှၤကူဖိပှၤကညီဖိသ့ၣ်တဖၣ် လၢအလဲၤမၤတၢ်ဖဲန့ၣ် စူးဖှိၣ်ရိဖှိၣ်ထီၣ်အသး ဆှၢဃီၤဝဲဒၣ်စ့လၢယစုပူၤန့ၣ် 193,083 ဘး, 193,083 ဘး. ဒီးအဝဲဒၣ်မၢလီၤဃာ်ယၤဒ်အံၤ, တဲဝဲဒၣ်လၢ မ့ၢ်သ့ခီန့ၣ် တဲဝဲစ့သ့ၣ်တဖၣ်န့ၣ် အဲၣ်ဒိးမၤစၢၤဝဲဒၣ်လၢတၢ်အိၣ်ဆူၣ်အိၣ်ချ့တကပၤဖဲသုးက့သၢ အဃိသတးဒီးန့ၣ်ဒီး မၢမၤစၢၤဝဲဒၣ်တၢ်အိၣ်ဆူၣ်အိၣ်ချ့တကပၤမ့ၢ်သ့ဖဲသုးက့သၢန့ၣ် 180,000, 180,000 န့ၣ် အဃိသတးဒီး ယဆိကမိၣ်သး မ့ၢ်ဘၣ်ဃးလၢတၢ်အိၣ်ဆူၣ်အိၣ်ချ့တကပၤန့ၣ် ဒုးယကလဲၤအးလီၤက့ၤလၢ သရၣ်မုၣ်ဖဲမဲဆီးတဂၤအစုပူၤ အဝဲဒၣ်ကွၢ်ထွဲဝဲဒၣ်ဘၣ်ဃးဒီးတၢ်အိၣ်ဆူၣ်အိၣ်ချ့ လၢပှၤဘၣ်ကီဘၣ်ခဲလၢထံလီၢ်ကီၢ်ပူၤသ့ၣ်တဖၣ် အအိၣ်လိၤလိၤ 180,000, ဝံၤဘျီန့ၣ်ဒီး အစ့န့ၣ်အိၣ်တ့ၢ်က့ၤဝဲဒၣ် 130,083 ဘးန့ၣ် အဝဲဟ့ၣ်လီၤဝဲယဖိခွါ ဒူဒူဆၢ အတၢ်နုၢ်ထံပှ့ၤန့ၣ်လီၤ. အဝဲအံၤမ့ၢ်ဝဲဒၣ် Own Industry ပှၤမၤတၢ်လၢထးယိာ် ပှၤကညီဖိဖဲန့ၣ်သ့ၣ်တဖၣ် ပာ်ဖှိၣ်ထီၣ်အသးဆှၢဃီၤစ့တၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတခါတဂၤကဒီးန့ၣ် အအံၤတဂၤအံၤ ကိးဝဲဒၣ်အမံၤလၢ Angela Mo အိၣ်ဝဲဒၣ်လၢ Chicago, Illinois ကီၢ်အမဲရကၤ, အဝဲဆှၢဃီၤဝဲဒၣ်စ့လၢယစုပူၤန့ၣ် 61,756 ဘး, ဝံၤဘျီန့ၣ်ဒီးအစတၢ် 50, အစတၢ် 50 ခါန့ၣ် တန့ၢ်ဘၣ်စ့ၢ်ကီးဘၣ်နီၤ, န့ၢ်ဘၣ်ဝဲဒၣ်စ့ 61,756 ဘး, ဒီးစ့သ့ၣ်တဖၣ်အံၤန့ၣ် Angela Mo မၢလီၤဃာ်ယၤဒ်အံၤ, တိခိၣ်တခါန့ၣ် တဲဝဲဒၣ် မၢမၤစၢၤဝဲဒၣ်လၢတၢ်အိၣ်ဆူၣ်အိၣ်ချ့တကပၤ လၢကသံၣ်ကသီပှ့ၤခဲလၢာ်န့ၣ် 500,000 တဲဝဲဒၣ် 500,000 န့ၣ် အိၣ်လၢလံာ်ဒၢတဖျၢၣ်ပူၤအံၤ, အဃိသတးဒီးန့ၣ် ကဲဝဲဒၣ်လံာ်ဒၢခံဖျၢၣ်တဖျၢၣ် လၢယကပာ်ဃာ်လၢယစုပူၤ, မူကီးတဖျၢၣ်န့ၣ်ဒီးလၢထးယိာ် Own Industry 180,000, ဝံၤဘျီန့ၣ်ဒီးခံဖျၢၣ်တဖျၢၣ်ဃီန့ၣ် လၢ Angela Mo 5000 အဃိသတးဒီး စ့လံာ်ဒၢခံဖျၢၣ်အံၤန့ၣ် ယကလဲၤအးဃုာ်တပူၤဃီ လၢသရၣ်မုၣ်တဂၤန့ၣ်အစုပူၤ အဝဲဒၣ်ကကွၢ်လဲၤပှ့ၤက့ၤဝဲဒၣ်ကသံၣ်ကသီသ့ၣ်တဖၣ် ဝံၤဘျီန့ၣ် ခံခါတခါန့ၣ် အဝဲမၤစၢၤဝဲဒၣ်သုးက့ဃု သုးဖိသ့ၣ်တဖၣ်န့ၣ် အတၢ်အီၣ်ပှ့ၤ 6756 ဘး, 6756 ဘး, အဝဲမ့ၢ်ကဒီးဝဲဒၣ်လံာ်ဒၢတဖျၢၣ်နီၤ လၢယကပာ်ဃာ်လၢယအိၣ် နီၤ ခီဖျိလၢသုးက့ဃုန့ၣ် အိၣ်ဘူးလိာ်သးဒီးယၤဖဲဖဲအံၤ, အဃိသတးဒီးယအိၣ်ဒီးတၢ်ဆဲးကျိးဆဲးကျၢလၢသုဝဲသ့ၣ်တဖၣ်အအိၣ်, အဃိန့ၣ်ဒီး ယကလဲၤဟ့ၣ်လီၤနီၤ လၢသုးခိၣ်တဂၤစုပူၤ, စ့6756 ဘးအံၤ လဲၤပှ့ၤဝဲဒၣ်ဒ်ကန့ၢ်ထီၣ်တဒု ကပှ့ၤဒုးအီၣ်ဝဲဒၣ်အပှၤသုးဖိသ့ၣ်တဖၣ်နီၤ, အဝဲအံၤန့ၣ် ခံခါတခါနီၤ ဝံၤသၢခါတခါန့ၣ် အစ့န့ၣ် အဝဲဟ့ၣ်လီၤယၤလိၤလိၤကဒီးန့ၣ် Angela Mo နီၤ ဟ့ၣ်လီၤယၤလိၤလိၤကဒီးန့ၣ် 50000 နီၤ အစ့န့ၣ်အိၣ်တ့ၢ်က 50000 မ့ၢ်နီၤ အဝဲဒၣ်ဟ့ၣ်လီၤက့ၤယၤ လၢတၢ်စံၣ်ထီၣ်စံၣ်လီၤ အဂီၢ် သိပှ့ၤချါပှ့ၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤန့ၣ်မ့ၢ်ဝဲဒၣ် Angela Mo အိၣ်ဝဲဒၣ်လၢ Chicago, Illinois ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. ဝံၤဘျီန့ၣ် အကတၢၢ်တဂၤနီၤ, အကတၢၢ်တဂၤန့ၣ် အအံၤတဒူၣ်အံၤနီၤ မၤစၢၤသကိးဝဲဒၣ်ပှၤကညီခဲလၢာ်န့ၣ်သၢဂၤ, တိခိၣ်တဂၤန့ၣ် ကိးဝဲဒၣ်မံၤလၢ ရံနၤဖီ မၤစၢၤဝဲဒၣ် 150, ခံဂၤတဂၤန့ၣ် ခရံာ်ဟဲ မၤစၢၤဝဲဒၣ်ဃုပီၢ်, နီၤ သၢဂၤတဂၤန့ၣ် ဒိဒိ နီၤ ဒီးအပှၤဟံၣ်ဖိ မၤစၢၤဝဲဒၣ်ဃုပီၢ်, နီၤ ပှၤသၢဂၤအံၤန့ၣ် အိၣ်ဝဲတၢ်လီၢ်န့ၣ်လၢ Jacksonville နီၤ Florida ကီၢ်အမဲရကၤန့ၣ်လီၤ. ဒီးအဝဲဒၣ် ဆှၢဃီၤဝဲဒၣ်စ့လၢယစုပူၤန့ၣ် 374,055 ဘးဒီး 62 စတၢ်, 62 စတၢ်ခါန့ၣ်ဒီးတန့ၢ်ဘၣ်နီၤ, န့ၢ်ဘၣ်ဝဲဒၣ် 374,055 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ ပှၤတီခိၣ်ရိၣ်မဲ မၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲပှၤသုးဖိ လၢသုးက့ယဲၢ်သ့ၣ်တဖၣ်န့ၣ် အတၢ်အီၣ်ပှ့ၤ 350,000, 350,000, ဝံၤဘျီန့ၣ် အစ့န့ၣ် အိၣ်တ့ၢ်က့ၤဝဲဒၣ် 24,055 ဘး အဝဲဒၣ်ဟ့ၣ်လီၤယၤ လၢတၢ်လဲၤထီၣ်က့ၤလီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ရံနၤဖီ, ခရံာ်ဟဲ, ဒိဒိ ဒီးအပှၤဟံၣ်ဖိဃီဖိသ့ၣ်တဖၣ် ဆှၢဃီၤဝဲဒၣ်အတၢ်မၤစၢၤန့ၣ်လီၤ. စံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤဒိၣ်မး လၢသုအဲၣ်ဘၣ်သုပှၤကလုာ်အဃိ သုဆှၢဃီၤတၢ်မၤစၢၤန့ၣ်လီၤ. အဃိသတးဒီးန့ၣ်ဒီး အိၣ်က့ၤလၢတၢ်ဆၢကတီၢ် လၢပှၤမ့ၢ်ဟ့ၣ်ယၤတၢ်စံးဆၢလၢန့ၣ်တကပၤ လၢသုးက့ယဲၢ်ပှၤဘၣ်မူဘၣ်ဒါတကပၤဘျီန့ၣ် ယကလဲၤအးလီၤက့ၤကျိၣ်စ့သ့ၣ်တဖၣ်အံၤန့ၣ်လီၤ. အဃိသတးခဲခါအံၤန့ၣ် ယမၤပတုာ်ကွံာ်လံ ဘၣ်ဆၣ်နာ်က့ဒ်သိးယတဲန့ၣ်လီၤ မၤပတုာ်နာ်က့ဒီးအဟဲဖျိးဒံး ပူၤဒံးပူၤဂၤဒံး အဃိသတးဒီး မၤတဘၣ်ဘၣ် တၢ်ဖဲပှၤဃ့ယၤပှၤမံၤလၢညါခါန့ၣ် တၢ်ဘျုးဂၤညါ ယတိၢ်တန့ၢ်ခဲလၢာ်ယဘၣ် တနီၤနီၤဒီးဆှၢဃီၤတထံၣ်ဃီအိၣ်က့ၤ တနီၤနီၤဒီးခံသီသၢသီဆှၢဃီၤအိၣ်က့ၤ တနီၤနီၤဒီးပံးဝံၤလံဒီးပၢတကးဒီးအိၣ်က့ၤ ပာ်ဒ့ၣ်ပာ်ကမၣ်လိာ်သးတသ့ဘၣ်တၢ်တခါအံၤ အဃိသတးန့ၣ်ဒီး စံးဘျုးစံးဖှိၣ်ဘၣ်သု ကိးဒံကိးဂၤလီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တနၤညါအံၤ ကျိၣ်စ့အတၢ်ပာ်ဖျါ ဒုးသ့ၣ်ညါဒီပုၢ်ဒီဝဲၢ်လၢအမၤစၢၤတၢ်သ့ၣ်တဖၣ်န့ၣ်လီၤ. တၢ်ဘျုးလီၤ.